Hello ဂ့ၤကိးဒံနီၢ်ဂၤဒဲး, တနံၤညါအံၤန့ၣ် လါမၢ်ၡး 12 သီ 2022 မ့ၢ်ဝဲဒၣ် Saturday မုၢ်ဘူၣ်, ဒီးခဲအံၤန့ၣ် သုဒိကနၣ်ဒၣ်ကညီတၢ်ကစီၣ်လၢကီၢ်အမဲရကၤ, ဒီးမ့ၢ်သ့န့ၣ်နီၤ ယအဲၣ်ဒိး live ဝဲဒၣ်တၢ်ကစီၣ်, ယမ့ၢ်မၤ live streaming န့ၣ်နီၤ သုနုာ်လီၤကနၣ်ဘျီဃီ သု comment ဒီးယ respond န့ၢ်သု, ယစံးဆၢန့ၢ်သုသ့, အဃိသတးန့ၣ် ယစံးဝဲဒၣ်တၢ်ဝဲန့ၣ် ဘၣ်ဆၣ်ဒီးနီၤ ခီဖျိဝဲဒၣ်လၢယဟဲအိၣ် hotel ဝဲ internet တဂ့ၤနီတစဲးဘၣ်, ယ live ဒီးဘူးတံၢ်ဘူးတၢ် သုကနၣ်အီၤဒီးတရှဲဘၣ်နီၤ, သုကနၣ်တရှဲဒီးယဲ ယတဲတၢ်စ့ၢ်ကီးန့ၣ် ယတဲတမုာ်ဘၣ်, တတုၤလီၤထီၣ်ဘးဘၣ်, ယသးဘၣ်, တကျၢၤသးဘၣ်ယၤဘၣ်, အဃိသတးန့ၣ် video တခါအံၤ ယ record ဝဲဒၣ်, ဒီးခဲအံၤန့ၣ် ကတဲဘၣ်ဃးဝဲဒၣ်လၢ ပှၤကညီခိၣ်နၢ်လၢအအီၣ်ကဘျံးအီကဘျၣ်တၢ်နီၤ, လၢအကိးလီၤသးလၢအကဲ KNU ခိၣ်နၢ်, ဒီးအမၤဆူၣ်မၤကိၤပှၤကမျၢၢ်မ့ၢ်ဂ့ၤ, မၤအၢမၤသီသးလၢပှၤကမျၢၢ်အဖီခိၣ်တကးဒံးဘၣ်, အဝဲသ့ၣ်တဖၣ်န့ၣ် ကူသ့ကူဝါဆါအီၣ်ဝဲဒၣ်သ့ၣ်တဖၣ်လၢအနီၢ်ကစၢ်တၢ်ဘၣ်ဘျုးအဂီၢ်, ဒီးပှၤလီၢ်ကဝီၤဖိဖဲန့ၣ်သ့ၣ်တဖၣ် တူၢ်ဘၣ်ဝဲတမုာ်ဘၣ်, တူၢ်ဘၣ်ဝဲတမုာ်ဘၣ်ဆၣ် တဲဝဲဒၣ်တဘူၣ်ဘၣ်, ခီဖျိလၢပှၤသ့ၣ်တဖၣ်အံၤန့ၣ်နီၤ အဝဲသ့ၣ်တဖၣ်ဆီၣ်တံၢ်မၤနၢၤပှၤသဝီဖိ ဒူဖိသဝီဖိ, ပှၤမ့ၢ်တဲန့ၣ် ပှၤဘၣ်ပျံၤဘၣ်အီၤ, အဝဲသ့ၣ်ပာ်အၢပာ်သီသးလၢဒူဖိသဝီဖိအဖီခိၣ်, အဃိသတးန့ၣ် ဒိကနၣ်သုမ့ၢ်သ့ၣ်ညါဒၣ်ပှၤသ့ၣ်တဖၣ်အံၤန့ၣ်နီၤ comment လၢအဖီလာ်နီၤ, ခိၣ်နၢ်သ့ၣ်တဖၣ်စ့ၢ်ကီး လၢအဖီခိၣ်သ့ၣ်တဖၣ်စ့ၢ်ကီး ကြၢးပာ်သူၣ်ပာ်သးစံၣ်ညီၣ်ဝဲဒၣ် ထုးထီၣ်ကွံာ်ဝဲဒၣ်ခိၣ်နၢ်လၢအတမ့ၢ်တတီဒံးသ့ၣ်တဖၣ်, ဒီး ဒီပုၢ်ဝဲၢ်လၢအအိၣ်ဝဲဒၣ်လၢလီၢ်ကဝီၤဖဲန့ၣ် အဝဲကွဲးဒုးသ့ၣ်ညါဝဲဒၣ်တၢ်ဂ့ၢ်ဝဲအံၤ ဘၣ်ဃးဝဲဒၣ်လၢ ခိၣ်နၢ်လၢအမၤအီၣ်သ့ၣ်ကဘျံးကဘျၣ်နီၤ, စးထီၣ်ဖဲ 31 သီ 1 လါ 2022 တုၤဃီၤဝဲဒၣ်လၢ 12 သီ 3 လါ 2022 အနံၤန့ၣ် သ့ၣ်တလးအီတဖၣ်ဘၣ်တၢ်ကူၣ်လီၤအီၤအါအါဂီၢ်ဂီၢ်, ဘၣ်တၢ်ကူၣ်အီၤလၢာ်ဃုာ်ဒီး မုၢ်နၤဆၢကတီၢ် ဒီးတၢ်ထုးအီၤလၢမုၢ်ဆါဆၢကတီၢ်န့ၣ်လီၤ. ကူၣ်လီၤသ့ၣ်ဒီနံၤဒီနၤ, ပှၤလၢအမၤဆါအီၤသ့ၣ်တဖၣ် ပှၤတီခိၣ်ရိၣ်မဲတၢ်မ့ၢ်ဝဲ တၢ, တန့ဆၣ်ကီၢ်ဆၣ်နဲၣ်ရွဲၣ် ပဒိၣ်စီၤလွဲဒိၣ်, တၢတဂၤန့ၣ် တန့ဆၣ်ကီၢ်ဆၣ်နဲၣ်ရွဲၣ် ပဒိၣ်စီၤလွဲဒိၣ်, ခံဂၤတဂၤန့ၣ် တန့ဆၣ်ကီၢ်ဆၣ်စံၣ်ညီၣ်ကွီၢ်ခိၣ်ဖးချဲး, စံၣ်ညီၣ်ကွီၢ်လၢအကဘျံးကဘျၣ်ဒံး စံၣ်ညီၣ်ကွီၢ်ဒ်လဲၣ်တကလုာ်လဲၣ်နီၤ, စံၣ်ညီၣ်ကွီၢ်ဖးချဲး, ဒီးသၢ, ထံဖိကၠီကရူၢ် တၢ်ပျၢ်ပူၤဆၣ်ဖိကီၢ်ဖိဟီၣ်ကဝီၤဘ့မဲအဥက္ကဋ္ဌနီၤ, တၢ်ပျၢ်ပူၤဝဲဒၣ်ဆၣ်ဖိကီၢ်ဖိဟီၣ်ကဝီၤစံးတၢ်န့ၣ် လၢဟီၣ်ကဝီၤဖဲန့ၣ် ဆၣ်ဖိကီၢ်ဖိသ့ၣ်တဖၣ်န့ၣ် တၢ်တဘၣ်မၤသံမၤအီၣ် တၢ်တဘၣ်ခးအီၣ်သ့ၣ်မနုၤသ့ၣ် တၢ်မၤဟ့ၣ်ဝဲဒၣ်အဝဲသ့ၣ် တၢ်ပူၤဖျဲးဘ့မဲမ့ၢ်နီၤ, သရၣ်မၠၣ်လွံၢ်နီၤ, အဃိသတးန့ၣ်သၢဂၤ, တၢတဂၤန့ၣ် တန့ဆၣ်ကီၢ်ဆၣ်နဲၣ်ရွဲၣ် ပဒိၣ်စီၤလွဲဒိၣ်, ခံဂၤတဂၤန့ၣ် တန့ဆၣ်ကီၢ်ဆၣ်စံၣ်ညီၣ်ကွီၢ်ခိၣ်ဖးချဲး, ဒီးသၢဂၤတဂၤန့ၣ် ထံဖိကၠီကရူၢ် တၢ်ပျၢ်ပူၤဆၣ်ဖိကီၢ်ဖိဟီၣ်ကဝီၤခိၣ် ဘ့မဲအဥက္ကဋ္ဌ သရၣ်မၠၣ်လွံၢ်န့ၣ်လီၤ. အဃိသတးန့ၣ် ပှၤသၢဂၤအံၤန့ၣ် ပှၤကဘျံးကဘျၣ် ဒီးဒိကနၣ်နီၤ, သရၣ်မၠၣ်လွံၢ်န့ၣ် မ့ၢ်ပှၤလၢအမၤဆါအီၤတၢ်စုကဝဲၤတဂၤစ့ၢ်ကီးလီၤ. အဟံၣ်န့ၣ်အိၣ်ဒီးတၢ်စုကဝဲၤသ့ၣ်တဖၣ်, အဝဲသ့ၣ်သၢဂၤပာ်ဖှိၣ်ထီၣ်သး, ဒီးအပှၤမၤတၢ်ဖိတဖၣ် ဟးကုၢ်သ့ၣ်တကုၤဆးဒး လၢတၢ်ပျၢ်ပူၤဆၣ်ဖိကီၢ်ဖိအဟီၣ်ကဝီၤမ့ၢ်ဂ့ၤ, ပှၤသဝီဖိအကျိကရူၢ်ပူၤမ့ၢ်ဂ့ၤ, ပှၤရီၣ်ပာ်ကျိပူၤ, ဘၣ်ပှၤရီၣ်ပာ်, ရီၣ်ပာ်ဟးဂီၤ, ပှၤရီၣ်ပာ်ကျိာ်မ့ၢ်နီၤ, ရီၣ်ပာ်ပှၤသူဝဲဒၣ်ရီၣ်ပာ်ကျိာ်နီၤ, အဃိသတးန့ၣ် ပှၤရီၣ်ပာ်ဝဲန့ၣ်ကျိာ်ဟးဂီၤကၢ်လီၤနာ်က့ အဝဲသ့ၣ်တပာ်ကဲပှၤကမျၢၢ်သဝီဖိဖဲန့ၣ်တဖၣ် အတၢ်တဲတဖၣ်နီၤ, ကတဲအသုဒီးတဲဝဲတဘူၣ်ဘၣ်, မ့ၢ်လၢအမ့ၢ်ခိၣ်နၢ် ဒီးအိၣ်ဒီးအတၢ်စုကဝဲၤစ့ၢ်ကီးန့ၣ်လီၤ. အဝဲသ့ၣ်တူၢ်ဘၣ်ဝဲတမုာ်ဘၣ်နီၤ. အဃိသတးန့ၣ် ပှၤသၢဂၤအံၤန့ၣ် ကူၣ်ဝဲဒၣ်သ့ၣ်လၢတၢ်လီၢ်တကုၤနီၤ, တုၤလၢပှၤရီၣ်ပာ်ဆီၣ်အပူၤ, တုၤလၢအဝဲန့ၣ် ပှၤကမျၢၢ်အသ့ၣ်ပှၢ်မ့ၢ်ဂ့ၤ, ဒီးတုၤဝဲဒၣ်လၢ အဝဲန့ၣ် ပဒိၣ်သ့ၣ်ပှၢ်နီၤ, ပဒိၣ်သ့ၣ်ပှၢ် ကမျၢၢ်သ့ၣ်ပှၢ်စံးတၢ်န့ၣ် တၢ်လီၢ်တၢ်ကျဲလၢတၢ်ပာ်ပနီၣ်လၢဘ့မဲနီၤ, အဝဲသ့ၣ်ကူၣ်ဝဲဒၣ်သ့ၣ်ဖဲန့ၣ်သ့ၣ်တဖၣ်နီၤ, အသ့စဲးနီၤ, အစဲးလၢအဝဲန့ၣ် အကူၣ်သ့ၣ်န့ၣ်နီၤ အိၣ်ဝဲဒၣ်လွံၢ်ဖျၢၣ်နီၤ, တၢန့ၣ် တၢ်ပၢၢ်လၢာ်သ့ၣ်စဲး, ခံန့ၣ် မးမံသ့ၣ်စဲး, သၢန့ၣ် သရၣ်မၠၣ်လွံၢ်သ့ၣ်စဲး, ဒီးလွံၢ်န့ၣ် မီၢ်ဝ့တ့ၣ်အသ့ၣ်စဲးန့ၣ်လီၤ. ဒီးဖဲအံၤန့ၣ်တဲဝဲဒၣ်, စံးဝဲလၢသ့စဲတဖျၢၣ်စုာ်စုာ်န့ၣ် ကဘၣ်ဟ့ၣ်လီၤဖ ဖုဆွဲးအတၢ်အီၣ်ပှ့ၤ ဖုဆွဲးအီၤဒ်န့ၣ်မ့ၢ်မတၤလဲၣ်နီၤ သုကသ့ၣ်ညါ သ့ၣ်စဲတဖျၢၣ်နီၤ သ့ၣ်စဲစံးတၢ်န့ၣ် သ့ၣ်အစဲးနီၤ သ့ၣ်စဲးနီၤ ကဲလၢပယီၤကျိာ်န့ၣ် ပကိးဝဲဒၣ်လၢ ပပှၤကညီကျိာ်တမ့ၢ်အီၤက့ဘၣ်နီၤ အဃိသတးန့ၣ် သ့ၣ်စဲးနီၤ သ့ၣ်စဲတဖျၢၣ်န့ၣ် သ့ၣ်အတၢ်တဆံန့ၣ်လီၤနီၤ အဃိသတးန့ၣ် သ့ၣ်စဲတဖျၢၣ်န့ၣ် သ့ၣ်အတၢ်တဆံနီၤ ဘၣ်ဆၣ်ဖုဆွဲးအကစၢ်တအိၣ်ဘၣ်ဒီးတသ့ၣ်ညါထွဲ တၢ်နီတမံၤဘၣ်န့ၣ်လီၤ. သ့ၣ်ခိၣ်စိဒၣ်လဲာ်နီၤ စံးတၢ်န့ၣ် သ့ၣ်အဒ့အိၣ်ဖီအိၣ်သ့ၣ်နီၤ အခိၣ်စိဖိတၢ်ဖိတၢ်န့ၣ် အဝဲသ့ၣ်မၤမ့ၢ်တလၢမး ပှၤသဝီဖိမၤန့ၢ်အီၤက့ၤ သ့ၣ်မုာ်ထဲဒၣ်အဘျဲၣ်အစဲးလီၤ. သ့ၣ်တတၢ်န့ၣ် ဆါဝဲယဲၢ်ကလီဃုကလီၤကၠးန့ၣ်လီၤ. အဃိသတးန့ၣ် တၢ်ဝဲအံၤန့ၣ်မ့ၢ်အဖိးသဲစးဧါနီၤ အဝဲန့ၣ် KNU တၢ်ဘျၢအိၣ်ဒ်လဲၣ် KNU ခိၣ်နၢ်ပၢပြးကဘၣ်ဆၢတဲာ်ဝဲဒၣ် ဒီးတၢ်လၢ ပှၤသ့ၣ်တဖၣ်မၤဝဲန့ၣ် ယနၢ်ပၢၢ်လၢတမ့ၢ်ဝဲဒၣ်တၢ်လၢအဖိးသဲစးဘၣ်. အဝဲသ့ၣ်ကူၣ်သ့ကူၣ်ဝါမုၢ်ဆါဆဲးလၢမုၢ်နၤ သ့ၣ်စ့သ့ၣ်တဖၣ်အံၤန့ၣ် လဲၤလၢဖဲလဲၣ် လဲၤလၢအဝဲသ့ၣ်အကစၢ်ထၢၣ်ပူၤလီၤ. ဒီးတၢ်လီၢ်လၢပှၤပာ်လီၤဃာ်လၢအမ့ၢ်ဝဲဒၣ် ဘ့မဲၣ်နီၤ ဘ့မဲၣ်အဝဲန့ၣ်တၢ်လီၢ် စံးတၢ်န့ၣ်နီၤ တၢ်ပျၢ်ပူၤဖျဲးဆၣ်ဖိကီၢ်ဖိအလီၢ်မ့ၢ်ဂ့ၤနီၤ သ့ၣ်ဂိၤဝၣ်ဂိၤလၢတၢ်လီၢ်ဖဲန့ၣ်န့ၣ်နီၤ တၢ်ပာ်ဝဲဒၣ်လၢ အဝဲန့ၣ် preservation နီၤ preservation စံးတၢ်န့ၣ် တၢ်ပာ်ကီၤဃာ် တၢ်ကတဲာ်ကတီၤဃာ် အဝဲသ့ၣ်ကူၣ်လီၤဝဲဒၣ်နီၤ. အဃိသတးန့ၣ် တၢ်ဒုးတၢ်ယၤဒ်အဆၢကတီၢ်န့ၣ်နီၤ ခိၣ်နၢ်လၢအအီၣ်ကဘျံးအီၣ်ကဘျၣ်တၢ်ဒ်န့ၣ်သ့ၣ်တဖၣ် အဝဲသ့ၣ်အဂီၢ်န့ၣ် မ့ၢ်တၢ်ခွဲးတၢ်ယာ်လီၤနီၤ. အဃိသတးန့ၣ်နီၤ ပှၤလၢအမံၤမ့ၢ်ဝဲဒၣ်နီၤ ဒ်သုထံၣ်ဝဲဒၣ်အသိး ပှၤလၢအမံၤမ့ၢ်ဝဲဒၣ် ပဒိၣ်စီၤလွဲဒိၣ် ဖါချဲးလၢအမ့ၢ်ဝဲဒၣ် စံၣ်ညီၣ်ကွီၢ်ခိၣ်သ့ၣ်နီၤ မ့ၢ်ဝံၤန့ၣ် သရၣ်မၠၣ်လွံၢ် လၢသန့ဆၣ်ကီၢ်ဆၣ်သ့ၣ်တဖၣ်န့ၣ် မ့ၢ်ဝဲဒၣ် ပှၤအီၣ်ကဘျံးအီၣ်ကဘျၣ်တၢ် မၤအီၣ်သ့ၣ်ဝၣ်ဧိၤ လၢအကစၢ်တၢ်ဘၣ်ဘျုးအဂီၢ် ဒီးအဝဲန့ၣ်တမ့ၢ်တၢ်လၢအဖိးသဲစးဘၣ်, ဒီးပှၤကမျၢၢ်ဒၣ်ဝဲန့ၣ် တူၢ်ဘၣ်ဝဲတမုာ်ဘၣ်. အဃိသတးန့ၣ်နီၤ မ်သုကshareဝဲဒၣ် video ဝဲအံၤ ဒီးသုမ့ၢ်မ့ၢ်အဘူးတံၢ်ဆွေမျိုး သုမ့ၢ်သ့ၣ်ညါအဝဲသ့ၣ်န့ၣ် ဆှၢဒုးနၢ်ဟူအဝဲသ့ၣ် တမ့ၢ်ဝဲဒၣ်ယတဲဘၣ် ယတသ့ၣ်ညါအဝဲသ့ၣ်ဘၣ်. ဘၣ်ဆၣ်ဒီးပှၤကမျၢၢ်ပှၤလီၢ်ကဝီၤဖိလၢဖဲန့ၣ် အဝဲသ့ၣ်တဖၣ် မၢဝဲဒၣ်လၢယတဲန့ၢ်ခဲအဝဲသ့ၣ်အဂီၢ်နီၤ. အဃိသတးန့ၣ် ပှၤလီၢ်ကဝီၤဖဲန့ၣ်သ့ၣ်တဖၣ်တူၢ်ဘၣ်ဝဲဒၣ်တမုာ်ဘၣ်. သုဝဲသ့ၣ်တဖၣ်လၢသုမ့ၢ်ဝဲဒၣ် သန့ဆၣ်ကီၢ်ဆၣ်နဲၣ်ရွဲၣ်ပဒိၣ်စီၤလွဲဒိၣ် သန့ဆၣ်ကီၢ်ဆၣ်စံၣ်ညီၣ်ကွီၢ်ဖါချဲး ဒီးထံဖိကၠီကရူၢ် တၢ်ပျၢ်ပူၤဆၣ်ဖိကီၢ်ဖိအဟီၣ်ကဝီၤခိၣ် သရၣ်မၠၣ်လွံၢ် သုတၢ်မၤသ့ၣ်တဖၣ်န့ၣ် သုကြၢးပတုာ်ဝဲဒၣ်, သုတကြၢးဒိးလီၤသ့ၣ်ဧိၤဝၣ်ဧိၤ, ဒီးသုတကြၢးဆါအီၣ်တၢ်, ဒီးမၤအီၣ်တၢ်လၢပှၤကမျၢၢ်အဖီခိၣ်လၢတၢ်ဃံတၢ်စ့ၤ တၢ်ကီတၢ်ခဲဒ်အဆၢကတီၢ်ဘၣ်. သုဒိးလီၤဝဲဒၣ် သုကူၣ်လီၤဝဲဒၣ်သ့ၣ်ထူၣ်သ့ၣ်တဖၣ်တုၤလၢပှၤရီၣ်ဘၣ်ဆီၣ်ပူၤ, ပှၤရီၣ်ဘၣ်ဆီၣ်ဟးဂီၤဝဲဒၣ်. အဃိသတးန့ၣ် မ်သုကပတုာ်ဝဲဒၣ်သုတၢ်မၤလၢအလီၤဂာ်ဝဲဒၣ် ဒ်သိး မီၤစိရိၤအတၢ်မၤ ပှၤမၤဆူၣ်မၤကိၢ်တၢ်အတၢ်မၤဝဲအံၤန့ၣ်နီၤ လၢပှၤကမျၢၢ်ခၢၣ်စးဒၣ်ဝဲမ့ၢ်ဝဲဒၣ် ယတၢ်ဒုးသ့ၣ်ညါသု. အဃိသတးန့ၣ်နီၤ ခိၣ်နၢ်လၢအအိၣ်လၢတၢ်ဖီခိၣ်သ့ၣ်တဖၣ်နီၤ တၢ်ဝဲအံၤန့ၣ် သုကြၢးကွၢ်နုာ် ဒီးသုကြၢးဃိထံသ့ၣ်ညါ သုကြၢး investigate မ့ၢ်ကြၢးတၢ်စံၣ်ညီၣ်ဒီးပှၤသ့ၣ်တဖၣ် သုကဘၣ်စံၣ်ညီၣ် တၢ်လၢပှၤကမျၢၢ်န့ၣ် တမ့ၢ်သုကုၢ်သုပှၤဘၣ်, တမ့ၢ်ကဘၣ်အိၣ်လၢတၢ်ပျံၤတၢ်ဖုးလၢသုတၢ်ဝဲန့ၣ် တၢ်မၤအၢမၤနး ဒီးတၢ်ဆီၣ်တံၢ်မၤနၢၤအဖီလာ်ဘၣ်. အဝဲန့ၣ်သုကြၢးသ့ၣ်ညါဝဲဒၣ်နီၤ. ပကွၢ်ဆၢၣ်မဲာ်ဝဲဒၣ် ပယီၤသုးမီၤစိရိၤအတၢ်ဆီၣ်တံၢ်မၤနၢၤန့ၣ်နီၤ တဘျဲဒံးဘၣ်ဧါ. သုဝဲသ့ၣ်တဖၣ်လၢပှၤဃုထၢထီၣ်သုလၢသုကကဲဝဲဒၣ်ခိၣ်နၢ် သုကဆှၢကမျၢၢ် သုကကတဲာ်ကတီၤဝဲဒၣ်သ့ၣ်ပှၢ် သုကမ့ၢ်ဝဲဒၣ်စံၣ်ညီၣ်ကွီၢ်လၢအစံၣ်ညီၣ်တၢ်မ့ၢ်တၢ်တီ သုကကဲဝဲဒၣ်နီၤ ကီၢ်ဆၣ်ခိၣ်လၢအဂ့ၤန့ၣ်နီၤ သုမၤဝဲဒၣ်တၢ်လၢအတဖိးမံဒီးသုလီၢ်သုလၤသ့ၣ်တဖၣ် သုဒုးကဲထီၣ်တၢ်လီၤဃံၤလၢပှၤကမျၢၢ်အကျါ သုမ့ၢ်ဝဲဒၣ်တၢ်လီၤမဲာ်ဆှး အဃိသတးန့ၣ် သုကြၢးဟးထီၣ်ကွံာ်လၢသုလီၢ်သုလၤ ဒီးသုတၢ်ကမၣ်သ့ၣ်တဖၣ် သုတကြၢးမၤပျံၤမၤဖုးလၢပှၤကမျၢၢ်လၢသုတၢ်စိကမီၤအဖီခိၣ်ဘၣ်. တၢ်စိကမီၤလၢပှၤကမျၢၢ်ဟ့ၣ်လီၤသုန့ၣ် တမ့ၢ်လၢသုကသူဝဲဒၣ်လၢကမၤပျံၤမၤဖုးဝဲဒၣ်သု အဝဲန့ၣ်ပှၤကမျၢၢ်ဘၣ်. အဝဲန့ၣ်နီၤ လၢ အဝဲန့ၣ်သန့ဆၣ်ကီၢ်ဆၣ် ပှၤလီၢ်ကဝီၤဖိဖဲန့ၣ်အဂီၢ်နီၤ မ့ၢ်ဝဲဒၣ်ယတၢ်ဟ့ၣ်ခီဟ့ၣ်နီၤဝဲဒၣ်န့ၣ်လီၤ. ဒီးနမ့ၢ်ကွၢ်ဝဲဒၣ်နီၤ တၢ်လၢအဝဲန့ၣ်ခိၣ်နၢ်လၢအဖီခိၣ်မ့ၢ်တကျၢၤသံဘၣ်န့ၣ် ဟဲလီၤလၢအဖီလာ်န့ၣ် နသူအီၤတသ့နီတဂၤဘၣ်နီၤ. အဃိသတးန့ၣ် ခိၣ်နၢ်လၢအဖီခိၣ်ကဘၣ်ကြၢးဟံးဝဲဒၣ်နီၤ မူဒါတဲာ်တဲာ်ဒီးစံၣ်ညီၣ်ပှၤသ့ၣ်တဖၣ် အဃိသတးန့ၣ် ပှၤကမျၢၢ်သ့ၣ်တဖၣ် သုဝဲသ့ၣ်တဖၣ်အံၤ သုထံၣ်ဝဲဒၣ်ဒ်လဲၣ် ဘၣ်ဃးလၢ ခိၣ်နၢ်သၢဂၤအံၤ အတၢ်ထီၣ်လိာ်သးခိၣ် ဒီးအီၣ်ကဘျံးအီၣ်ကဘျၣ်တၢ်မၤအီၣ်သ့ၣ်ဝၣ်ဂိၤ ဒီး ဆီၣ်တံၢ်မၤနၢၤဝဲဒၣ်ပှၤကမျၢၢ် မၤပျံၤမၤဖုးပှၤကမျၢၢ်သ့ၣ်တဖၣ်အံၤန့ၣ် တၢ်ကြၢးမၤဝဲဒၣ်အီၤဒ်လဲၣ်. သုဆိကမိၣ်ဒ်လဲၣ် ကွဲးလီၤလၢအဝဲန့ၣ် comment အလီၤ. ဒ်န့ၣ်အသိးနီၤ ပှၤသ့ၣ်တဖၣ်အံၤန့ၣ် ခိၣ်နၢ်လၢတၢ်ဖီခိၣ်သ့ၣ်တဖၣ် ကြၢးဟံးဂ့ၤဝီစံၣ်ညီၣ်အီၤဒ်လဲၣ်န့ၣ် ကွဲးလီၤလၢတၢ်ဖီလာ်, ဒီးပှၤသ့ၣ်တဖၣ်အံၤအနီၢ်ကစၢ်ဒၣ်ဝဲန့ၣ်နီၤ ကြၢးဟးထီၣ်စ့ၢ်ကီးလၢအမူဒါ တကြၢးဟးထီၣ်ဧါန့ၣ် သုကွဲးလီၤစ့ၢ်ကီးလၢ comment အလီၢ်န့ၣ်တက့ၢ်နီၤ. ပထံၣ်ဘၣ်ဝဲဒၣ်လၢခိၣ်နၢ်လၢ အမၤဝဲဒၣ်တၢ်တမံၤတတီ သူဝဲဒၣ်အဝဲသ့ၣ်တၢ်စိတၢ်ကမီၤလၢကျဲလၢအတဘၣ်လီၢ်ဘၣ်စး မၤပျံၤမၤဖုးဆီၣ်တံၢ်မၤနၢၤပှၤကမျၢၢ်ဒ်အံၤအိၣ်အါမး. အဃိသတးန့ၣ် သုအိၣ်ဝဲဒၣ်လၢတၢ်လီၢ်ဖဲလဲၣ်ဖဲလဲၣ်အဂ့ၢ် ခိၣ်နၢ်လၢအမ့ၢ်အီၣ်ကဘျံးကဘျၣ်တၢ် ဒီးမ့ၢ်မၤအၢမၤနးပှၤကမျၢၢ်တမံၤလၢ်လၢ်န့ၣ် သုမ့ၢ်အဲၣ်ဒိးပာ်ဖျါထီၣ်န့ၣ် သုကွဲးဒုးသ့ၣ်ညါယၤသ့န့ၣ်လီၤ. ဒီးယကပာ်ဖျါထီၣ်န့ၢ်သုန့ၣ်လီၤ. တၢ်ဘျုးကိးဂၤဒဲး ဟ့ၣ်ဂံၢ်ဘါယၤလၢ thumbs up ကွဲးလီၤဒၣ် comment ဒီး subscribe လၢ Daily Karen News YouTube channel ဖီလာ်န့ၣ်တက့ၢ်. တၢ်ဘျုး.